ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိ လၢရၤလီၤသးလၢဟီၣ်ခိၣ်ချၢခဲလၢာ်, ခိၣ်နၢ်သရၣ်သမါလၢဂဲၤဆၢထၢၣ်ဒီးဂဲၤလီၤတၢ်လၢပှၤကလုာ်ဂီၢ်တီတီလိၤလိၤသ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိ လၢလီၢ်ကီဘၣ်လၢကညီအိၣ်ဒီးအကီၢ်သ့ၣ်တဖၣ်အလိၤ, မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါဒီးဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲတဲသကိးက့ၤတၢ်ဒီး ပဒ့ဒ့မုၣ်သုးက့လွံၢ်, ဒ့ဒ့မုၣ်ဘျ့ဒဝဲၢ်, နီၢ်ဒ့မုၣ်ဘျ့ဒဝဲၢ်, နာ်က့အကစၢၢ်ကိးလီၤအသးလၢနီၢ်ဒ့မုၣ်ဘျ့ဒဝဲၢ်, နာ်က့မ့မ့ၢ်ယၤခီန့ၣ် ယကကိးမၢထီၣ်က့ၤတစဲးဖိ ဒ့ဒ့မုၣ်ဘျ့ဒဝဲၢ် သုးက့လွံၢ် အဃိန့ၣ်န့ၣ် အဝဲဒၣ်တဲဝဲဒၣ်လၢဂဲၤဆၢထၢၣ်လၢတၢ်မ့ၢ်တၢ်တီ, ဒီးအဝဲဒၣ်ဟဲသိၣ်က့ၤသီက့ၤယၤ မ့ၢ်ဝဲဒၣ်လၢယမၤလိထီၣ်က့ၤယနၢ်, ဒီးယၤန့ၣ်ခီန့ၣ် ယစံးဝဲဒၣ်လၢပှၤလၢကဟဲသိၣ်ဟဲသီယၤ, ဒီးယၤန့ၣ် ယပာ်လီၤသးလၢယနၢ်လိၤလံ, ယကဘၣ်နၢ်လိၤဒ်လဲၣ်ခီဒီး ယနၢ်လိၤတဘၣ်ဘၣ်, ယကမ့ၢ်အဝဲ ယကဘၣ်သံကွၢ်တၢ်ဒီးအီၤတစဲးဖိဒံး နာ်က့န့ၣ် တၢ်တၢတၢတခါလၢ ယဘၣ်သးဃ့ထီၣ်ဒီးအီၤခီန့ၣ်န့ၣ်, မ့ၢ်စံးလီၤသးလၢ မၤတၢ်လၢအပှၤကလုာ်ဂီၢ်တီတီလိၤလိၤန့ၣ် အိးထီၣ်က့ၤ အတၢ်ကစီၣ်သန့အ comment ခါန့ၣ်, အိးထီၣ်က့ၤန comment န့ၣ်, နတဲလီၤတၢ်တဘျီလၢ်လၢ်န့ၣ် ခိးကွၢ်ဒၣ်က့ၤလၢ ပှၤကဟဲဟ့ၣ်ဂံၢ်ဟ့ၣ်ဘါနၤ, ပှၤကဟဲဟ့ၣ်ဒီးအတၢ်ထံၣ်ဒ်လဲၣ်န့ၣ် ကအိၣ်ဖျါဖဲ နတၢ်တဲလီၤတၢ်အပူၤဖဲ comment ကျါန့ၣ်, အဒိန့ၣ် ပှၤကဟဲ comment နၤအဂၤ 30, ပှၤကဟဲ comment နၤအဂၤ 30, တူၢ်လိာ်ဝဲတသ့ဘၣ်ကအိၣ်အဂၤ 10, ဒီးကဟ့ၣ်ဂံၢ်ဟ့ၣ်ဘါနၤလၢ ထံၣ်ဝဲဒၣ်လၢထံၣ်ဃုာ်ဝဲဒီးနၤလၢဂ့ၤလီၤ နတၢ်အံၤဘၣ်လီၤ မ့ၢ်အိၣ်အဂၤ 20 န့ၣ် အခီပညီန့ၣ် ကမျၢၢ်အိၣ်လၢနပူၤအါ ဒီးကမျၢၢ်ထံၣ်ဃုာ်ဝဲဒီးနၤ ကမျၢၢ်ဟ့ၣ်ဂံၢ်ဟ့ၣ်ဘါနၤအါ, ကမျၢၢ်လၢတဟ့ၣ်ဂံၢ်ဟ့ၣ်ဘါနၤဘၣ်န့ၣ် အိၣ်ဖဲအဂၤ 10 လီၤန့ၣ် အခီပညီခီန့ၣ် နတၢ်စံးတၢ်ကတိၤ နတၢ်ဖံးတၢ်မၤန့ၣ် အဘၣ်လီၤ, ပတူၢ်လိာ်သ့လီၤ. အိးထီၣ်က့ၤယၤန comment န့ၣ် ဒ်သိးယၤသိးအံၤ ယတဲလီၤတၢ်တဘျီလၢ်လၢ်န့ၣ် အဝဲန့ၣ်ယတပံးဃာ်ယ comment ဘၣ်, ယပျၢ်န့ၣ်လၢ ကမျၢၢ်သ့ၣ်တဖၣ်န့ၣ် ကဟ့ၣ်ဒၣ်တၢ်ထံၣ်ဒ်လဲၣ်, လၢကမျၢၢ်သ့ၣ်တဖၣ်ဟ့ၣ်ဒၣ်အတၢ်ထံၣ်အကျါန့ၣ် ယသ့ၣ်ညါတနီၤန့ၣ် ပာ်တၢ်ဒုၣ်ဒါအပှၤ တနီၤန့ၣ် ပာ်ဒီးယပှၤကလုာ်လၢအဲၣ်တၢ်မ့ၢ်တၢ်တီ, လၢတၢ်န့ၣ်အဃိန့ၣ် ယက့ၤဆဲးကွၢ်က့ၤ ဒုၣ်ဒါအပှၤန့ၣ် ကပာ်ပှ့ၤဂၤလဲၣ် ဒီးပှၤလၢ ထံၣ်ဃုာ်ဝဲဒီးပှၤလၢဟ့ၣ်ဂံၢ်ဟ့ၣ်ဘါန့ၣ် ကပာ်ပှ့ၤဂၤလဲၣ်န့ၣ် အါဒၣ်တက့ၢ်န့ၣ် ပှၤလၢဟ့ၣ်ဂံၢ်ဟ့ၣ်ဘါယၤအါ, ပှၤလၢတူၢ်လိာ်ဝဲသ့န့ၣ်အါ, လၢတၢ်န့ၣ်အဃိဒီး ယဆဲးဂုာ်ကျဲးစၢး စံးကတိၤဟ့ၣ်ဂံၢ်ဟ့ၣ်ဘါလိာ်သး အဒိန့ၣ် နတၢ်ကစီၣ်လၢနတဲဝဲအံၤန့ၣ်န့ၣ် ပှၤဟ့ၣ်ဂံၢ်ဟ့ၣ်ဘါနၤမ့ၢ်အါ က့ၤအိးထီၣ်က့ၤန comment န့ၣ် ပှၤဟ့ၣ်ဂံၢ်ဟ့ၣ်ဘါနၤမ့ၢ်အါန့ၣ်န့ၣ် ယကဟ့ၣ်အဃၣ် ယတမၤလၢၤဘၣ်. ယကတူၢ်လိာ်နတၢ်စံးတၢ်ကတိၤသ့ၣ်တဖၣ်န့ၣ် ယမ့ၢ်ပှၤလၢအသ့တူၢ်လိာ်တၢ်မ့ၢ်တၢ်တီ ဒီးအဂၤတခါန့ၣ် ယၤန့ၣ် ယထီၣ်ဘၣ်ဝဲဒၣ် ခရံာ်အပှၤသုးဖိအတၢ်မၤလိဝံၤ ယစံၣ်လီၤ. ယၤန့ၣ် ယထီၣ်ဘၣ်ဝဲဒၣ် ခရံာ်အပှၤသုးဖိအတၢ်မၤလိဝံၤဒီးယစံၣ်လီၤ. လၢတၢ်န့ၣ်အဃိန့ၣ်ဒီး တၢ်အဆူၣ်မ့ၢ်ဂ့ၤ, တၢ်အစၢ်မ့ၢ်ဂ့ၤ, တၢ်ကီတၢ်ခဲ, တၢ်နီၢ်တၢ်ဘျး, တၢ်လ့ပစီမ့ၢ်ဟဲဘၣ်ယၤဒ်လဲၣ်ဒ်လဲၣ်န့ၣ် လၢယိၤတဲဝဲဒၣ်န့ၣ် ဝံဆးတ့ပတိၤ, အခီပညီန့ၣ် တၢ်ဒီသဒၢအိၣ်ပှဲၤဒီးယၤ, အိၣ်ပှဲၤလၢယလိၤ, လၢယကဘၣ်ဒီသဒၢ တၢ်အၢတၢ်သီဒ်လဲၣ်, ယကဘၣ်ဒီသဒၢ မုၣ်ကီၤလံၢ်ဒ်လဲၣ်, ယကဘၣ်ဒုးမုၣ်ကီၤလံၢ်ဒ်လဲၣ်န့ၣ် လၢနီၢ်သးတကပၤ ဒ်ယမ့ၢ်ခရံာ်အပှၤသုးဖိလၢထီၣ်တၢ်မၤလိဝံၤစံၣ်လီၤတဂၤအသိးဒီး ယတၢ်သ့တၢ်ဘၣ်လၢနီၢ်သးတကပၤန့ၣ် တ့ပတိၤ အိၣ်လၢယလိၤ. မ့မ့ၢ်လၢနီၢ်ခိတကပၤခီဒီး သုးအတၢ်သ့တၢ်ဘၣ်လၢယကဘၣ်ဟူးဂဲၤဖံးမၤလၢတၢ်ဒုးပျီပူၤလၢတၢ်မဲာ်ညါခီဒီး သုးတၢ်သ့တၢ်ဘၣ်တအိၣ်ဘၣ်. ယမ့ၢ်ဘၣ်တၢ်ဆၢကတီၢ်မ့ၢ်တုၤအိၣ်သၢပျၢၤခီဒီး ကဘၣ်ဃုသ့ၣ်ညါဘၣ်ဃုနၢ်ပၢၢ်ဒီး အခီပညီခီကဟဲလၢခံတပတီၢ်. လၢတၢ်န့ၣ်အဃိဒီး ခဲခဲအံၤန့ၣ် ယအဲၣ်ဒိးဟဲတဲသကိးက့ၤတၢ်ဒီး ဒ့မုၣ်သုးက့လွံၢ်ဒ်အံၤတစဲးဖိ တဲဝဲဒၣ်န့ၣ် ပှၤတဂၤအံၤန့ၣ် ယအဲၣ်ဒိးတဲသကိးက့ၤတၢ်ဒီးအီၤဖးယံာ်လံ တဲဝဲဒၣ်. ဒီးအဝဲတခါန့ၣ် တဲဝဲဒၣ် သုတဲလၢ KNU ခိၣ်နၢ်န့ၣ် တိလၢထွံၣ်မၤလၢထွံၣ် တဲဝဲအခီပညီန့ၣ် တဲဝဲဒၣ်လၢပထံၣ် KNU ခိၣ်နၢ်သ့ၣ်တဖၣ်န့ၣ်တဂ့ၤဘၣ်. ဒီးတဲဝဲဒၣ်လၢ ပ ပဝဲဒၣ်အံၤန့ၣ် ပဂဲၤလီၤတၢ်လၢကၠီၤနၢၤဒါအဂီၢ်လီၤ. ကၠီၤနၢၤဒါန့ၣ် ဃ့ဆူၣ်ဃ့ကၠီၤတၢ်လၢကမျၢၢ်အကျါ ဒီးတဲဝဲဒၣ်လၢကၠီၤနၢၤဒါန့ၣ် ထိလိာ်သးဒီး ပှၤဂၤလၢသရိာ်ပူၤ ဒီးတဲဝဲဒၣ် KTLA ခီပညီန့ၣ် KTLA အပှၤန့ၣ် ယီၢ်ဝဲဒၣ် KNLA အနီၣ်တယၢ်န့ၣ် ပတပာ်ထံၣ်သးဘၣ်. ဝံၤဒီးန့ၣ်တဲဝဲလၢ ယတဲဆါဖုဘီ, ဖုဘီတီခိၣ်ရိၣ်မဲတဘၣ်ဘၣ်, တဲဝဲဒၣ်လၢ ပဝဲ KTLA န့ၣ် ပဒုးအိၣ်ထီၣ်က့ၤနီၣ်တယၢ်လၢအသီ, အဝဲအဲၣ်ဒိးသိၣ်က့ၤသီက့ၤယၤ, အဲၣ်ဒိးသိၣ်က့ၤသီက့ၤဝဲဒၣ် KTLA အပှၤ, ဝံၤဒီး တဲဝဲဒၣ်လၢ ပှၤလၢတဲဆါသုးက့လွံၢ်အဘိၣ်န့ၣ်မ့ၢ်ဒၣ်ယၤလီၤ. ဒီးပှၤလၢတဲဆါသုးက့လွံၢ်ဒ်မ့ၢ်ထဲယၤကးဝဲလဲၣ်. ဝံၤဒီးန့ၣ်တဲဝဲဒၣ်လၢ မ့ၢ်ဝဲယခီကွၢ် အဝဲဒၣ်န့ၣ် ကဂဲၤလီၤတၢ်တုၤလၢအဖီတၢၣ်, ဒီးတဲဝဲဒၣ်လၢယၤန့ၣ် ယကဲဝဲဒၣ် ဒုၣ်ဒါအတၢ်မၢဖိ, ဒီးတဲဝဲလၢပဒုးအိၣ်ဒီးပနီၣ်တယၢ် လီၤဆီဆီ လီၤဆီလိာ်သးဒီး KNU အကျဲ, အခီပညီန့ၣ် ပဒုးအိၣ်ဒီးပနီၣ်တယၢ်အံၤန့ၣ် တလိၤလိာ်သးဒီး KNU အတၢ်လဲၤကျဲဘၣ်. ဝံၤဒီးမ့ၢ်ဝဲဒၣ်လၢ ယဘၣ်ထီၣ်က့ၤမတၤလဲၣ် ကီၤလၤဖိဧါ အဲဖိဧါ ဘၣ်မူဧါ, ဝံၤဒီးဃီန့ၣ်တဲဝဲဒၣ်လၢ ဝံၤဒီးတဲဝဲဒၣ်လၢ ပကွံာ်တ့ၢ်ဝဲဒၣ် KNLA အနီၣ်တယၢ်, ဝံၤဒီးတဲဝဲလၢ ပှၤတဲဆါဖုဘီအဘိၣ်န့ၣ်မ့ၢ်ယၤ, ဒီးပှၤတဲဆါ KNU အခိၣ်နၢ်န့ၣ်မ့ၢ်ယၤ, ဒီးမ့ၢ်ဝဲဒၣ်လၢ ယကနၣ်ဒၣ်က့ၤအကလုၢ်, ဒီး မ့ၢ်ဝဲဒၣ်လၢယအိၣ်မူ ယမၤ ကၠီဒီ, ဒီးတဲဝဲလၢကၠီနၢၤဒါန့ၣ် ထိလိာ်သးဒီး ပှၤကညီလၢသရိာ်ပူၤန့ၣ်, ဝံၤဒီးလၢခံကတၢၢ်န့ၣ် မ့ၢ်ဝဲဒၣ်လၢယ မၤလိက့ၤယနၢ် Okay, မ့မ့ၢ်ကကန့ၣ်ခါန့ၣ် ပကလဲၤ အဝဲန့ၣ် တဲသကိးက့ၤဒၣ်ဒီး ယကလဲၤတဲသကိးက့ၤဒၣ် ဒ့ဒ့မုၣ်သုးက့လွံၢ်တစဲးဖိ, နီၢ်ဒ့မုၣ်ဘျ့ဒဝဲၢ် ပကလဲၤတဲသကိးက့ၤဒၣ်တစဲးဖိဒီး အဝဲဒၣ် ယက လၢအဝဲအတၢ်တဲဖီခိၣ်ခါန့ၣ်န့ၣ် တၢ်လၢယနၢ်တပၢၢ်ဘၣ်မ့ၢ်အိၣ်န့ၣ် ယကသံကွၢ်ကဒါက့ၤအီၤ. နၤလၢအဂ့ၤ, ကမျၢၢ်ထံဖိကီၢ်ဖိကိးဒံကိးနီၢ်ဂၤဒဲး, နၤလၢအဂ့ၤလၢတၢ်ပာ်ကဲအါလီၤ. တၢ်ပာ်ကဲအါ. နၤလၢအဂ့ၤ, နၤလၢအဂ့ၤ ကမျၢၢ်ထံဖိကီၢ်ဖိ ဒီပုၢ်ဒီဝဲၢ်မိၢ်ပၢ်သရၣ်သမါကိးဒံကိးနီၢ်ဂၤဒဲး, နၤလၢအဂ့ၤဒီးဟါလၢအဂ့ၤလီၤ. နၤလၢအဂ့ၤဒီးဟါလၢအဂ့ၤလီၤ. ကမျၢၢ်ထံဖိကီၢ်ဖိလၢတၢ်ပာ်ကဲအါ, ဒီးလၢ တဟါညါအံၤ နသုထံၣ်ဝဲဒၣ် နီၢ်ဒ့မုၣ်ကီၢ်ရ့ၣ်ဘျ့ဒဝဲၢ် တၢ်တၢ်လၢ် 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 တမ့ၢ်လၢလၢ်လၢတၢ်သးခုကစီၣ်ဘၣ်နီၤ, လၢ်လၢ KTLA ကရၢထီၣ်ဆ့သ့ၣ်တဖၣ်အဂီၢ်လီၤ. ဝံသးစူၤဆဲးန့ၣ်ယါ, ပှၤတဂၤဝဲယအဲၣ်ဒိးတဲဒီး ယအဲၣ်ဒိးပာ်ဖျါလၢအဂီၢ်ဖးယံာ်လံ, ဒီးဘၣ်ဆၣ်ဒီး ယတပာ်ဖျါလၢအဂီၢ်ဘၣ်န့ၣ် လၢယတဲလၢအပူၤကွံာ်န့ၣ် မ့ၢ်အနၢ်ပူၤဘျီၣ်ဧါ အနၢ်ပူၤသးဒီဧါဒီး ယတသ့ၣ်ညါဘၣ်. သနာ်က့ဒီး လၢဆၢကတီၢ်နၣ်ရံၣ်ခဲအံၤန့ၣ် လၢယကဘၣ်ဟဲပာ်ဖျါလီၤဒီးအဝဲဒၣ်အဂီၢ် ပှၤတဂၤဝဲန့ၣ် ယအဲၣ်ဒိးတဲဒၣ်ဒီးအီၤ ယအဲၣ်ဒိးပာ်ဖျါဒီးအဂီၢ်န့ၣ် ဖးယံာ်လံ တဲဝဲဒၣ်. ပာ်ဖျါသ့လီၤ. တၢ်ပကတဲလဲၣ် တၢ်သံကွၢ်သံဒိးမ့ၢ်အိၣ် လၢတၢ်ဖံးသကိးမၤသကိးလၢပပှၤကလုာ်တၢ်ဖံးတၢ်မၤဒီး သံကွၢ်လိာ်သးသ့လီၤ. ပာ်ဖျါထီၣ်လိာ်သးအဂီၢ်နာ်က့သ့လီၤ. နာ်က့န့ၣ် ပကဘၣ်အိၣ်ဒီးတၢ်ယူးယီၣ်ပာ်ကဲလိာ်သး ဆၢကတီၢ်ညါအံၤန့ၣ် လဲၤတၢ်မၤဟဲက့ၤ, နလဲၤတၢ်မၤဟဲက့ၤဘၣ်မးလီၤ စံးပၠးယၤထံၣ်, သုပာ်တဲသးလၢ KNU ခိၣ်နၢ်န့ၣ် တိထီမၤထီ တိထွံၣ်မၤထွံၣ် သုဝဲဟီမး, သုမိၢ်ကလၤန့ၣ် နကပာ်ဟဲမၤသးနၤန့ၣ် ယကတဲနၤ တၢ်ဂ့ၢ်တၢ်ကျိၤလၢအကဲထီၣ်သးခီန့ၣ်, တၢ်ဂ့ၢ်တၢ်ကျိၤကဲထီၣ်သးတၢတၢခီန့ၣ် ဘၣ်ဃးဝဲဒၣ်ဒီးအဝဲန့ၣ် ဒ့ဒ့မုၣ်သုးက့လွံၢ်, အဝဲန့ၣ် နီၢ်ဒ့မုၣ်ဘျ့ဒဝဲၢ်, အဝဲဒၣ်ယီၢ်တံၢ်လီၤဝဲဒၣ်ဘၣ်ဃးဒီး အဝဲန့ၣ် KTLA အပဲတစ့း, KTLA အပဲတစ့း ဒီး KTLA အဝဲန့ၣ် သုးမုၢ်ဒိၣ်တၢ်ပနီၣ်, သုးမုၢ်ဒိၣ်တၢ်ပနီၣ်ဝဲအံၤန့ၣ် မ့ၢ်ဒၣ်ကညီဒီကလုာ်စၢဖှိၣ်ကရၢအတၢ်ပနီၣ်စ့ၢ်ကီးလီၤ. အဝဲန့ၣ်ကဲဝဲဒၣ် ကျိာ် ကဲဝဲဒၣ်ကွဲၤ ဖဲပဲတစ့းလိၤအံၤနာ်က့အိၣ်လီၤ. ဖဲပဲတစ့းလိၤဝဲန့ၣ် အိၣ်ဝဲဒၣ် ကျိာ်ဒီးကွဲၤ ဒီးမုၢ်အယဲၢ်ခွံယဲၢ်, ဒီးမုၢ်အယဲၢ်ခွံယဲၢ်, တၢ ခံ သၢ လွံၢ် ယဲၢ် ဃု နွံ ဃိး ခွံ, ဒီးမ့မ့ၢ်လၢအဖီလာ်ဃီန့ၣ် အိၣ်ဝဲဒၣ်ဒီး တၢ်အလွဲၢ်သၢခါ အဂီၤအဝါအလါ, ဒီးအိၣ်ဝဲဒၣ်တၢ်ပနီၣ်ဆၣ်တဖျၢၣ်, တၢ်အဂီၤခီန့ၣ် အခီပညီန့ၣ် တၢ်သူၣ်ဒူသးဒူအဝါန့ၣ် တၢ်ကၠီတၢ်ဆှံ အလါန့ၣ် တၢ်တီတၢ်လိၤ ဆၣ်တဖျၢၣ်ခီန့ၣ် မ့ၢ်ဒၣ်ကညီအ territory လၢမုၢ်အယဲၢ်ခွံယဲၢ်ဝံၤလၢ ခီပညီန့ၣ် ကညီကီၢ်တဘ့ၣ် တၢ်ကဘၣ်သ့ၣ်ညါပာ်ပနီၣ်အီၤ, အဝဲန့ၣ်မ့ၢ်ဒၣ်ကညီဒီတကလုာ်ညါအတၢ်ပနီၣ်စ့ၢ်ကီးလီၤ. တုၤမ့ၢ်လၢနယီၢ်လီၤလၢနခီၣ်အဖီလာ်ဘျီန့ၣ်န့ၣ် နကဲကညီဖိတဂၤ, တုၤမ့ၢ်နယီၢ်လီၤလၢ အဝဲန့ၣ် နခီၣ်ညါသးအဖီလာ်န့ၣ်န့ၣ် ဘၣ်ဒိဝဲဒၣ်ကညီဒီတကလုာ်ညါအသိးသ့အလၤကပီၤ, လၢတၢ်န့ၣ်အဃိဒီး တၢ်အိၣ်သးတခါအံၤန့ၣ် မ့မ့ၢ်ဒၣ်ဒုၣ်ဒါမၤဝဲဒီးဒုၣ်ဒါယီၢ်လီၤဝဲခီန့ၣ်ဒ်န့ၣ် အဝဲန့ၣ် ပတူၢ်လိာ်အီၤသ့ဘၣ်မနုၤလဲၣ် အဝဲပာ်ဝဲဒၣ်လၢအဒုၣ်အဒါ တမ့ၢ်အတၢ်ဘၣ် တူၢ်လိာ်ဝဲတသ့ဘၣ်မၤဝဲ, မ့မ့ၢ်လၢပဝဲဒၣ်ပပှၤကညီဖိမၤခီန့ၣ်န့ၣ် ကမ့ၢ်မတၤဂ့ၤမတၤဂ့ၤ KNLA မ့ၢ်ဂ့ၤ KNDO မ့ၢ်ဂ့ၤ KNU မ့ၢ်ဂ့ၤ DKBA လၢအစံးလီၤသးလၢအမ့ၢ်ကညီမ့ၢ်ဂ့ၤ, ဒီး KNLA PC လၢအစံးလီၤသးလၢအမ့ၢ်ကညီမ့ၢ်ဂ့ၤန့ၣ် တုၤမ့ၢ်လၢယီၢ်တံၢ်လီၤဝဲလၢအခီၣ်ညါသးအဖီလာ်လံန့ၣ် ဘၣ်ဒိဝဲဒၣ် ကညီဒီတကလုာ်ညါအသိးသ့အလၤကပီၤအဃိန့ၣ်န့ၣ် တၢ်တခါအံၤန့ၣ် ခိၣ်နၢ်ဖဲလဲၣ်တဖုဖဲလဲၣ်တဒူၣ် မ့ၢ်ပာ်ဝဲဒၣ်ဒ်အံၤဒီး မ့ၢ်ကွၢ်ဒၣ်ဝဲဒ်အံၤလီၤန့ၣ် မ့ၢ်မတၤတဂၤလဲၣ်ဒီး မ့ၢ်ပှၤသ့ၣ်တဖၣ်ဒ်လဲၣ်န့ၣ် ပနၢ်ပၢၢ်အီၤသ့လံ. လၢတၢ်န့ၣ်အဃိဒီး ပဝဲဒၣ် KTLA န့ၣ် ပကထံၣ်န့ၢ်ဝဲဒၣ် KNLA အပဲတစ့မ့ၢ်ဂ့ၤ, ပကထံၣ်န့ၢ်ဝဲဒၣ် KNDO အပဲတစ့မ့ၢ်ဂ့ၤ, လၢဘၣ်ထွဲဘၣ်ဃးဒီးကညီဖိအတၢ်န့ၣ် DKBA အတၢ်မ့ၢ်ဂ့ၤန့ၣ် လၢတၢ်သူၣ်တမုာ်သးတမုာ်ဘၣ်ဖီခိၣ် လၢတၢ် ပကတဲလၢဂီၤစုဂီၤခီၣ်အဖီခိၣ်န့ၣ် မ့ၢ်ဘၣ်ပမၤဒီး ပကမၤအီၤလၢ ပှၤကညီလီၤ. မ့မ့ၢ်လၢဘၣ်ဃးဒီး ပဲတစ့ တၢ်လၢဘၣ်ထွဲဘၣ်ဃးလိာ်သးဒီး ကညီဒီတကလုာ်ညါအသိးသ့လၤကပီၤန့ၣ် ပတမၤလၢ အဝဲန့ၣ် ထူတံၢ်ယီၢ်တံၢ်လီၤဒ်အံၤဘၣ်. တၢ်ဂ့ၢ်န့ၣ်ကဲထီၣ်သးဒ်အံၤ လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် ဒ်ယမ့ၢ်ပှၤလၢ ဘၣ်ထွဲဘၣ်ဃးဒီးပှၤကညီတဂၤအသိးန့ၣ်ဒီး ယသးအိၣ်ဟဲတဲရှင်းပြတၢ်က့ၤ အဝဲန့ၣ် ဒ့မုၣ်သုးက့လွံၢ်တစဲးဖိ တဲဝဲဒၣ်လၢ ပ KNU အခိၣ်အနၢ်န့ၣ် ပတဲအဝဲသ့ၣ်လၢတိထွံၣ်မၤထွံၣ် တိထီၣ်မၤထီၣ် ဘၣ်မနုၤဃိလၢကမျၢၢ်သ့ၣ်တဖၣ်ဘၣ်တဲတၢ်ဒ်န့ၣ်လဲၣ်န့ၣ်န့ၣ် ခဲခဲပကွၢ်ကဒါက့ၤ ခဲခဲပကွၢ်ကဒါက့ၤန့ၣ် KNU အတၢ်ဆဲးကျၢဆဲးကျိးအရူအတ့သ့ၣ်တဖၣ်န့ၣ် အိၣ်ဒၣ်လၢ ပယီၤသုးအဝ့ၢ်ပူၤလီၤ. KNU အကရၢခိၣ် ဖုကွဲၤထူဝ့ အခီပနံၣ်အတၢ်မၤလီၢ် အပနံၣ်တၢ်ကၤလီၢ် တၢ်ဖံးလီၢ်တၢ်မၤလီၢ် အိၣ်ဒၣ်လၢဝ့ၢ်ပူၤလီၤ. ပှၤမ့ၢ်အဲၣ်ဒိးန့ၣ် ပကထုး မ့ၢ်ဧါတမ့ၢ်ဧါန့ၣ် ပကထုးဖျါဒီးန့ၣ် ပကပျးဒီးတၢ်အုၣ်ကီၤခဲလၢာ်ခဲဆ့ အတၢ်ဖံးလီၢ်တၢ်မၤလီၢ်အိၣ်လၢ ပယီၤသုးအဝ့ၢ်ပူၤလီၤ. အတၢ်ဆဲးကျၢဆဲးကျိး ဆဲးသွဲၣ်ယ့ယိ အိၣ်လၢဒၣ်ပယီၤအဝ့ၢ်ပူၤလီၤ. ဒီးအဝဲသ့ၣ်န့ၣ်မ့ၢ်ပှၤသ့ၣ်တဖၣ်လၢလဲၤထံၣ်လိာ်သးဒီးပယီၤတလီၢ်လီၢ်တလီၢ်လီၢ် လၢတၢ်န့ၣ်အဃိဒီး ပတဲလၢ ခိၣ်နၢ်သ့ၣ်တဖၣ်အံၤန့ၣ် တဘၣ်လၢၤဘၣ် အဲၣ်ဒိးတဲပျးဘၣ်ဒၣ်က့ၤ ဒ့မုၣ်သုးက့လွံၢ် ဒ်န့ၣ်တစဲးဖိ, တမ့ၢ်လၢပသူၣ်ထီၣ်သးထီၣ်လိာ်သးဘၣ်. ကၠီၤနံၤဒါထိလိာ်သးဒီးမညီလၢတြီၢ်ပူၤန့ၣ် ကၢ်ရံ နဟဲက့ၤထိလိာ်သးဒီးယၤလၢ ဘျ့ဒဝဲၢ်သုးက့လွံၢ်အံၤ တဲဝဲဒၣ်လၢယမၤတၢ်မၤလၢ အဝဲန့ၣ် ကီၢ်လၤဖိသ့ၣ်အဂီၢ်, ကၠီၤပၢ်မှ့သ့ၣ်အဂီၢ်, ကၠီၤနံၤဒါသ့ၣ်အဂီၢ်, ဒီးသုးခိၣ်နံၤဒါန့ၣ် ထိလိာ်သးဒီး ပှၤကညီလၢသရိာ်ပူၤတဲဝဲ. တၢ်ဂ့ၢ်တခါအံၤခီဒုန့ၣ် ယအဲၣ်ဒိးတဲပျးဒ့မုၣ်သုးက့လွံၢ်တစဲးဖိ, အဝဲယကတဲလၢတၢ်မ့ၢ်တၢ်တီလီၤ. တၢ်တမ့ၢ်တတီဘၣ်, တၢ်တဘၣ်ကျိၤဘၣ်ကျဲဘၣ် မ့ၢ်အိၣ်ထီၣ်ဒုဒီး လၢတၢ်သူၣ်အ့န့သးအ့န့အပူၤဒု တဲတသ့ဘၣ်မးလီၤတခါန့ၣ် ထိဘၣ်လီၤကြီသးသ့သ့သ့. ဘၣ်မနုၤဃိလဲၣ်န့ၣ် ပကွၢ်ကဒါက့ၤ နကဲကီၢ်သူလ့ၤ အသုးမုၢ်ဒိၣ်တဂၤ, ကီၢ်သူလ့ၤအသုးခိၣ်ကျၢၢ်တဂၤ, နခးဒုၣ်ဒါဒီးပှၤထုးထီၣ်ကွံာ်နၤလၢမူဒါပူၤ, နခးဒုၣ်ဒါတသ့. နမၤနတၢ်မၤဒီးနမၤတသ့, နခးဒုၣ်ဒါတသ့, နခး NCA အီၤနခးတသ့, ဒ့မုၣ်သုးက့လွံၢ်ကတၢၢ်တၢ် နကဘၣ်ခးမနုၤမ့ၢ်လဲၣ်, နဘၣ်မၤမနုၤမ့ၢ်လဲၣ်. အနီၢ်ကီၢ် အတမ့ၢ်တဲဆါလိာ်သးဘၣ်. သုးခိၣ်နၢၤဒါ ကဲဝဲဒၣ်ကီၢ်သူလ့ၤအသုးခိၣ်ကျၢၢ်တဂၤ, KNDO သုးခိၣ်ကျၢၢ်တဂၤ ခးပယီၤ, ပှၤထုးဒီးကွံာ်လၢမူဒါပူၤ ခးတသ့ဘၣ်. အဝဲဟဲက့ၤဒုးအိၣ်ထီၣ်က့ၤ KTLA, NCA ဃီန့ၣ် မၤသကိးထီၣ်ဒုၣ်ဒါ, ခး NCA အီၤတသ့, ခးဒုၣ်ဒါအီၤတသ့, ကဘၣ်ခးမနုၤမ့ၢ်လဲၣ်, ခးတၢ်အၢၣ်န့ၣ်. အဲၣ်ဒိးသံကွၢ်ဒ့မုၣ်သုးက့လွံၢ်ယါတစဲးဖိ, ဘၣ်ခးမနုၤမ့ၢ်လဲၣ်, ဘၣ်ခးဒံးမနုၤမ့ၢ်လဲၣ်, ခးဒုၣ်ဒါဝံၤလံဒီးပှၤထုးဒီးကွံာ်လၢမူဒါပူၤ ဟဲက့ၤဒီးနီၣ်က့ၤဒီး NCA တဒူၣ်န့ၣ်ဒီး ခး NCA ဒီး နကတၢၢ်က့ၤဒီး ဒ့မုၣ်သုးက့လွံၢ်ကတၢၢ်က့ၤဒီး ဒီးအခိၣ်အနၢ်ဒီးအပဒိၣ်အဲၣ်နၤဒီးအမတၤမတၤအဖိလံအဖိ မတၤလဲၣ်ဒီးအလါထီၣ်အလါဒူၣ်န့ၣ် ကတၢၢ်နၤက့ၤဒီး နကဘၣ်လဲၤခးဒံးမနုၤမ့ၢ်လဲၣ်, ဘၣ်ခးတၢ်အၢၣ်န့ၣ်. လၢတၢ်န့ၣ်အဃိဒီး အဲၣ်ဒိးတဲပၠးဘၣ်ဒၣ်က့ၤဒ့မုၣ်သုးက့လွံၢ်ကန့ၣ်တစဲးဖိ, ဘၣ်မနုၤလဲၣ်န့ၣ် တၢ်လၢ ပမၤတခါလံခီန့ၣ် ပကကွၢ်လၢအအိၣ်ဒီးပဖီတၢၣ်မး, ပှၤမၤသကိးဒီးဒုၣ်ဒါန့ၣ်ထံၣ်ပှဲၤမဲာ် ကဂုာ်ကျဲးစၢးဝဲဒၣ်တုၤလၢကဲထီၣ်က့ၤဝဲဒၣ်သုးမုၢ်ဒိၣ်တဖုဃီ, ဒီးမုၢ်နံၤခံကတၢၢ်မ့ၢ်ဒၣ်ပှၤဝဲန့ၣ်က့ၤထီၣ်က့ၤဒၣ် KNU အကရၢခိၣ် ဒီးအတၢ်ရဲၣ်တၢ်ကျဲၤဒီးကမ့ၢ်ဒၣ်တၢ်တမံၤဃီလီၤ. အဲၣ်ဒိးတဲပၠးဘၣ်ဒ့မုၣ်သုးက့လွံၢ်ဒ်န့ၣ် ယထံၣ်ယသုး KTLA ကရၢထီၣ်ဆံးအပှၤယီၤတံၢ်ဝဲဒၣ်နီၤ ကီၢ်သူလ့ၤနီၢ်သယါနအီနကီၢ်ပူၤတဘူၣ်လီၤနီၤ. လၢ KTLA အပှၤကယီၤတံၢ်ဝဲဒၣ်အဝဲန့ၣ် KNLA အနီၣ်တယၢ်ခီဒုန့ၣ် ယတထံၣ်လၢယမဲာ်ဘၣ်ဒီး ယမ့ၢ်ထံၣ်ဒၣ်လဲာ်ဒီး ယတပာ်ထံၣ်သးဘၣ်ဒုတမ့ၢ်ဘၣ်. ပာ်ပနီၣ်န့ၢ်ပှၤမတၤတဂၤလဲၣ်, တၢ်ဆၢကတီၢ်ဖဲလဲၣ်, ဒီး KTLA န့ၣ် အသုးရ့ၣ်ဖဲလဲၣ် အသုးဒ့ဖဲလဲၣ် ကၠီၤသူကၠီၤဝါမတၤတဂၤလဲၣ်, လၢယီၤတံၢ်လၢၤဝဲဒၣ် KNLA အနီၣ်တယၢ်န့ၣ် ပကမၢဝဲဒၣ်ခိၣ်နၢ်သ့ၣ်တဖၣ်န့ၣ် သိၣ်က့ၤသီက့ၤ တၢ်လၢပဲတစ့ဝဲအံၤန့ၣ်န့ၣ် အကဲဝဲဒၣ်ကညီဒီတကလုာ်ညါအတၢ်လီၤ. အိၣ်ဝဲဒၣ်ဒီးမုၢ်အယဲၢ်ခွံယဲၢ် territory လၢကညီဖိ ဂဲၤလိာ်ဝဲဒၣ် လၢကန့ၢ်ပၢဘၣ်ဝဲဒၣ်န့ၣ် ကညီဖိအဟီၣ်ခိၣ် အဟီၣ်ကဝီၤ လၢကညီဖိဂဲၤလိာ်မိၣ်န့ၢ်သးလီဝဲ မုၢ်အယဲၢ်ခွံယဲၢ် အိၣ်ဒီးကျိၣ်အိၣ်ဒီးကွဲၤ မ့ၢ်ဒၣ်ကညီဒီတကလုာ်ညါအတၢ်ပနီၣ်လီၤ. လၢတၢ်န့ၣ်အဃိဒီး တကြၢးလၢပယီၤတံၢ်လီၤလၢပခီညါသးအဖီလာ်ဘၣ်. ဒ်န့ၣ်အသိးဒီး ကီၢ်သူလ့ၤသုးမုၢ်ဒိၣ်အတၢ်ပနီၣ်လၢအမ့ၢ်ဝဲဒၣ် သုးမုၢ်ဒိၣ်အတၢ်ပနီၣ်ဝဲအံၤန့ၣ် အိၣ်ဝဲဒၣ်ကျိၣ်ဒီးကွဲၤ တကြၢးလၢပယီၤတံၢ်လီၤလၢပခီညါသးအဖီလာ်ဘၣ်. လၢတၢ်ဂ့ၢ်ဝဲန့ၣ်အဃိဒီး တကတီၢ်ညါအဲၣ်ဒိးဟဲတဲဒုးနၢ်ပၢၢ်ဝဲဒၣ်က့ၤ အဝဲန့ၣ် ဒ့မုၣ်သုးက့လွံၢ်တစဲးဖိ KTLA မတၤတဂၤလဲၣ် လၢအယီၤတံၢ်လီၤဝဲဒၣ်ကညီ KNLA အပဲတစ့ လၢယီၤတံၢ်လီၤဝဲဒၣ်ကညီဒီတကလုာ်ညါအနီၣ်တယၢ်န့ၣ် အမံၤဒ်လဲၣ်, သုးရ့ၣ်ဖဲလဲၣ် သုးဒ့ဖဲလဲၣ်, မတၤတီခိၣ်ရိၣ်မဲလဲၣ်, ကၠီၤသူမတၤလဲၣ်, ကၠီၤဝါမတၤလဲၣ် ပာ်ဖျါန့ၢ်ပှၤ, ပကမၢဝဲဒၣ်ခိၣ်နၢ်သိၣ်က့ၤသီက့ၤ, ပကဟ့ၣ်အီၤတၢ်ခွဲးတၢ်ယာ်လၢ အဝဲန့ၣ် သိၣ်က့ၤသီက့ၤလိာ်သးသ့ဒံး, မ့ၢ်တန့ၢ်ဘၣ်ခီန့ၣ် ကွၢ်ဖဲပှၤကဟံးထီၣ်မူဒါလီၤ. ပကမၤအီၤဒ်န့ၣ် နတဲဆါခိၣ်နၢ် နတဲဆါဖုဘီလၢညါခါ နသးသ့ၣ်နီၣ်ယၤ နကသံလီၤ. နတဲလၢဖုဘီန့ၣ် တၢ်တီခိၣ်ရိၣ်မဲတဘၣ်ဘၣ်. ဖုဘီန့ၣ် တဲဝဲဒၣ်လၢယတဲဆါဖုဘီ, တဲဝဲဒၣ်လၢဖုဘီန့ၣ် တီခိၣ်ရိၣ်မဲတဘၣ်ဘၣ်. တၢ်ဂ့ၢ်တခါအံၤနာ်က့ ယအဲၣ်ဒိးတဲပၠးဒ့မုၣ်သုးက့လွံၢ်တစဲးဖိ, ဖုဘီန့ၣ် ပတတဲဆါအီၤဘၣ်, ပပာ်ဂံၢ်ပာ်ဘါအီၤလီၤ. ပပာ်ဂံၢ်ပာ်ဘါလၢကဂဲၤဆၢထၢၣ်န့ၢ်ပှၤလၢကညီဒီတကလုာ်ညါအခၢၣ်စးလၢ တၢ်ကမၤန့ၢ်က့ၤ တၢ်ကမၤထူၣ်ဖျဲးဒီး တၢ်ကမၤထူၣ်ဖျဲးဒီးဒၣ်က့ၤကညီဖိ လၢတၢ်ဆီၣ်တံၢ်မၤနၢၤ ပဆၢထၢၣ်ဃုာ်ဒီးအီၤ ပဟ့ၣ်ဂံၢ်ဟ့ၣ်ဘါအီၤ. နာ်က့တုၤလၢမုၢ်နံၤခံကတၢၢ်ခီန့ၣ်န့ၣ် ပထံၣ်လၢအဝဲဒၣ်န့ၣ် တသီၣ်တပှ့ၤလၢၤဘၣ်, အတၢ်ဖံးတၢ်မၤတဖျါထီၣ်လၢၤဘၣ်, ဒီးပနၢ်ဟူဘၣ်လၢလဲၤထံၣ်လီၤခူသူၣ်တၢ်သးဒီးခိၣ်နၢ်လၢအမၤသကိးဒီးဒုၣ်ဒါလၢသုးက့လွံၢ်န့ၣ် လဲၤဒုးအိၣ်ထီၣ်ဝဲဒၣ် ဒဝဲၢ်တၢ်မဒီၣ်တဒူၣ်လၢသုးက့လွံၢ်န့ၣ်, ဒီးအဝဲဒၣ်န့ၣ် အတၢ်ပာ်သူၣ်ပာ်သးခီန့ၣ် ကလဲၤဝဲဒၣ်လၢ federal လၢတၢ်ဘီကဒါက့ၤဝဲဒၣ် ကီၢ်ခိၣ်စီၤဘးအူကၠံ အတၢ်ကတိၤလွံၢ်ထံၣ်န့ၣ် လၢတၢ်ဂ့ၢ်တခါဝံၤအဖီခိၣ်န့ၣ် အဲၣ်ဒိးသံကွၢ် ဘၣ်သးဒ့ဒ့မုၣ်သုးက့လွံၢ်ဒ်အံၤလီၤ. ယဆိကမိၣ်န့ၣ် ဖုဘီန့ၣ် အဝဲ နကအိၣ်လၢ အဝဲန့ၣ် အဝဲအတၢ်တီခိၣ်ရိၣ်မဲအဖီလာ်ဒီး နကဖီလာ်စုဒီးဖုဘီန့ၣ် ဘီဘိဒံးဒံးလီၤ. လၢတၢ်န့ၣ်အဃိန့ၣ် ယအဲၣ်ဒိးလၢ ဒ့မုၣ်သုးက့လွံၢ်သံကွၢ်ယၤဖုဘီန့ၣ် တဘီ သံကွၢ်အီၤဒ်အံၤ, ဖုဘီဧၢ, နလဲၤဒုးအိၣ်ဒီးဒဝဲၢ်တၢ်မဒီၣ်တဒူၣ်လၢသုးက့လွံၢ်န့ၣ် နကမၢအမၤမနုၤလဲၣ်. သံကွၢ်ယၤဖုဘီန့ၣ် ဝံၤဒီးသံကွၢ်အီၤဒ်အံၤ, နကမၢအဒၢးမနုၤလဲၣ်, နကမၢအဒၢးလိာ်သးဒီးမတၤတဒူၣ်လဲၣ်, ဒဝဲၢ်တၢ်မဒီၣ်န့ၣ် ဝံၤဒီးအဂၤတခါခီန့ၣ်န့ၣ် ခဲခဲအံၤန့ၣ် ဖုဘီန့ၣ် လဲၤဝဲဒၣ်လၢ federal ဝဲန့ၣ်န့ၣ် ကဲ ဒါလီၤပျၢ်ပှၤ တၢ်ဖံးတၢ်မၤအကျဲ ဒီးတၢ်လဲၤကျဲ ဒါလီၤပျၢ်ပှၤ အဒိန့ၣ်န့ၣ် ဖုဘီသ့ၣ်အိၣ်ဒီးတၢ်ရဲၣ်တၢ်ကျဲၤလံ ကလဲၤဝဲဒၣ်လၢ federal လီၤ. အဒိဝံၤန့ၣ် 2023, 2022 န့ၣ် ဖုဘီမ့ၢ်ဂ့ၤ, ဖုကၠီၣ်နံၣ်မ့ၢ်ဂ့ၤ, အဝဲန့ၣ် KNU ခိၣ်နၢ် ဖုကွဲၤထူမ့ၢ်ဂ့ၤ, ဖုမတၤလဲၣ်, ဖုတၢ်ဒိၣ်မူသ့ၣ်ဧၢ, KNU ခိၣ်နၢ်တဒူၣ်န့ၣ် ပအိၣ်ဖှိၣ်တဲသကိးဝံၤလံ, ပာ်ဝဲဒၣ်ဒီး အဝဲ ပယီၤသုးမီၤစိရိၤအသုးခိၣ်ကျၢၢ်မ့ၢ်အီၤလၢ ပာ်ဝဲဒၣ်ဒီး တၢ်မုာ်တၢ်ခုၣ်အသုး NLD အပဒိၣ် ဒီးအဆီဆူၣ်ကၠံ ပထံၣ်လိာ်သးတကးဘၣ်န့ၣ် ထံဂၤကီၢ်ဂၤအခိၣ်အနၢ် ဒ်သိးဒီး Canada ပဒိၣ်သ့ၣ်မ့ၢ်ဂ့ၤ, Australia ပဒိၣ်သ့ၣ်မ့ၢ်ဂ့ၤ, ဒ်သိးဒီးအဝဲန့ၣ် UK အင်္ဂလန် ခိၣ်နၢ်ပဒိၣ်သ့ၣ်မ့ၢ်ဂ့ၤ, အမဲရကၤပဒိၣ်သ့ၣ်မ့ၢ်ဂ့ၤန့ၣ် ပထံၣ်လိာ်တ့ၢ်ပီၣ်တဲသကိးဝံၤလံ. မုၢ်နံၤမုၢ်သီဝဲန့ၣ်န့ၣ် မ့မ့ၢ်ဆူမဲာ်ညါ တနံၣ်အီၤတနံၣ်, မ့မ့ၢ်ဆူမဲာ်ညါ အလါ 10 အီၤအလါ 10, ပထိလီၤစုမုၢ်ကျၢၢ်ဝံၤလံ, ပယီၤသုးန့ၣ်ကဘၣ်ဟ့ၣ်ပှၤတၢ်မုာ်တၢ်ခုၣ်လီၤ. ကညီကီၢ်စဲၣ်ကညီကဘၣ်ပၢ, ကညီကီၢ်စဲၣ်ကညီကဘၣ်မၤလဲၤထီၣ်လဲၤထီ, ကညီကဘၣ်သူထီၣ် လၢကညီအတၢ်ပၢတၢ်ပြးဒၣ်ဝဲ, ကညီအဟီၣ်ကဝီၤဒၣ်ဝဲ, ကညီအဟီၣ်ခိၣ်ဒၣ်ဝဲန့ၣ် ကညီကဘၣ်ဂုာ်ကျဲးစၢး. ဖိသ့ၣ်လံၤသ့ၣ်ဧၢ, အ့ၣ်လိာ်သးလၢတဂ့ၤ, တဲအါတဲစှၤလိာ်သးတဂ့ၤ, တၢ်ရဲၣ်တၢ်ကျဲၤန့ၣ်အိၣ်ဒ်အံၤ, မုၢ်နံၤမုၢ်သီဝဲန့ၣ် ပကခီကွၢ်, မ့ၢ်တုၤအိၣ်ဒီး ပယီၤသုးမီၤစိရိၤမ့ၢ်တမၤလၢပှဲၤအမူအဒါဘၣ်န့ၣ် ထံဂၤကီၢ်ဂၤသ့ၣ်ညါထွဲ မ့ၢ်ဘၣ်ဒၢးဒီးပကဒၢးဃူဃူလီၤ. ဒါလီၤပျၢ်ပှၤ, ဆါလီၤပျၢ်ပှၤ, ထၢထီၣ်လဲၣ်ထၢထီၣ်လဲၣ် ကတိၤလီၤတၢ်ရၤလီၤ. အဝဲန့ၣ်န့ၣ် တဘီမးပတတဲအါတဲစှၤတၢ်ဘၣ်, တဘီမးပတသီၣ်အါသီၣ်စှၤတၢ်ဘၣ်. ပအိၣ်ဒီးတၢ်ဒိကနၣ်, ခိၣ်နၢ်ကလုာ်လီၤတဘီပြး ပကနၣ်ပြး ဒ်န့ၣ်, ခဲခဲအံၤခီဖျိလၢတၢ်တဖျိတၢ်တဖျါဘၣ်အဃိန့ၣ်န့ၣ် တၢ်အိၣ်သးတခါအံၤ အဒိန့ၣ် ခဲခဲအံၤန့ၣ် ကဲ federal ဝဲ ပယီၤဟ့ၣ်လီၤလံ လၢ DKBA တဃူဒံးဘၣ်, PC တဃူဒံးဘၣ်, KNU တဃူဒံးဘၣ်, BGF တဃူဒံးဘၣ်, KTLA တဃူဒံးဘၣ် ပတတဲလၢၤဘၣ်. ကဲဝဲန့ၣ် လဲၤသကိးတုၤလၢ federal အိၣ်လံ, လၢ federal အတၢၣ်ခီၣ်ထံးလံ. ကဲ ကညီခီန့ၣ်မး အတၢ်ခွဲးတၢ်ယာ်ခီန့ၣ် ကညီကမၤဒ်လဲၣ်. ကချ့ၣ်အတၢ်ခွဲးတၢ်ယာ်, ကချ့ၣ်အတၢ်မိၣ်န့ၢ်သးလီ ကချ့ၣ်ကမၤဒ်လဲၣ်. ချင်းအတၢ်မိၣ်န့ၢ်သးလီ ချင်းကမၤဝဲဒ်လဲၣ်. ရခိုင်အတၢ်မိၣ်န့ၢ်သးလီ ရခိုင်ကမၤဝဲဒ်လဲၣ်. တဂၤလၢအတၢ်စံၣ်စိၤတဲစိၤဒီး တဂၤလၢအသမိုင်းဒၣ်ဝဲ, တဂၤလၢအတၢ်မိၣ်န့ၢ်သးလီဒၣ်ဝဲ, တဂၤကွဲးဒၣ်ဝဲဝဲန့ၣ်န့ၣ် နကလဲၤအီၤလၢ federal န့ၣ် တလီၤဆီဒီးနလဲၤမၤလၢာ်ဂီၤတၢ်ဆၢကတီၢ် လဲၤမၤသံနပှၤကလုာ် လဲၤမၤလၢာ်ဂံၢ်သးဝဲ. လၢတၢ်န့ၣ်အဃိ ပထံၣ်လၢတဘၣ်ဘၣ် တကြၢးဘၣ်အဃိန့ၣ် ပတလဲၤသကိးဒီးအဝဲသ့ၣ်ဘၣ်. ကြၢးလၢပနၢ်ပၢၢ်တၢ်တခါဝဲန့ၣ် ပတတဲဆါဖုဘီနီတဘျီဘျီဘၣ်. ခီဖျိလၢအဝဲတဲတမျိုးဒီးမၤဝဲတမျိုး တလိၤလိာ်သးဒီးအတၢ်တဲဘၣ်အဃိန့ၣ် အဖိအလံၤသ့ၣ်တဖၣ်န့ၣ် ဘၣ်အ့ၣ်လိာ်သး. သံကွၢ်ယၤဖုဘီန့ၣ် နလဲၤဒုးအိၣ်ဒီး ဒဝဲၢ်တၢ်မုၢ်ဒိၣ်လၢသုးက့လွံၢ်န့ၣ် နကမၢမၤမလဲၣ် သံကွၢ်ယၤဖုဘီန့ၣ်. နသုတဲဆါ KNU ခိၣ်နၢ်, နသုတဲဆါပဒိၣ်ပပှၢ်, နသုတဲဆါသုးက့လွံၢ်ခိၣ်နၢ်န့ၣ် မၤသးဒ်လဲၣ်. ဟါ ပတဲဆါ သုးက့လွံၢ်ခိၣ်နၢ်, ပတတဲဆါဘၣ်, ပတတဲဆါ KNU အခိၣ်အနၢ်ဘၣ်. လၢ KNU အတၢ်ဘျၢပူၤန့ၣ်န့ၣ် ပှၤမ့ၢ်မၤန့ၢ်ဒုၣ်ဒါအတၢ်ဖိတၢ်လံၤန့ၣ် ဘၣ်က့ၤဟ့ၣ်က့ၤဒုၣ်ဒါ ဒီးပှၤမ့ၢ်ထီၣ်န့ၢ်သုးကလုာ်ဒီး ဘၣ်က့ၤဟ့ၣ်လီၤက့ၤဒုၣ်ဒါဒီး ပှၤမ့ၢ်လဲၤမၤသံမၤဝီဒုၣ်ဒါဒီး ဘၣ်ဖီၣ်ဆှၢလီၤက့ၤပှၤလၢအမၤသံတၢ်န့ၣ် ဆူဒုၣ်ဒါအစုပူၤန့ၣ်အိၣ်က့ၤ ခဲခဲအံၤန့ၣ် န KNU အခိၣ်အနၢ်သ့ၣ်တဖၣ်န့ၣ် အတၢ်ဖံးလီၢ်အတၢ်မၤလီၢ် ဒီးအဟံၣ်အဃီ အိၣ်ဒၣ်လၢတၢ်ဝ့ၢ်ပူၤ အိၣ်ဒၣ်လၢတၢ်ပယီၤသုးကျါန့ၣ် အပတတဲဆါဘၣ် ပထံၣ်လၢအတဘၣ်လၢၤဘၣ်အဃိန့ၣ် ပတဲလီၤ. သ့ၣ်ပာ်ဒုးအိၣ်ဒီးသ့ၣ်သးသ့ၣ်နီၢ်သယၢ်အသီ သ့ၣ်ပာ်ထုးပှ့ၤတံၢ်ဝံသးနီၤ, ကီၢ်သူလ့ၤနီၢ်သယၢ်, နသ့ဆိကမိၣ်လၢယမဲာ်ဘျီၣ်, ဒီးသုကတိၤဆါဒီးတၢ်ဖံဖံဖံ တဲကတဲ NCA, နကတိၤဆါဒီး ပတထုးကွံာ်ဝဲဒၣ် KNLA အနီၢ်တယၢ်ဘၣ်, ပတထုးကွံာ်ဝဲဒၣ်အဝဲန့ၣ် KNU အနီၢ်တယၢ်ဘၣ်, KNU နီၢ်တယၢ်အံၤ ယပာ်ဒိၣ်အံၤလၢ KNU နီၢ်တယၢ်, မ့မ့ၢ် KNLA အနီၢ်တယၢ်ခီဒ်န့ၣ် ပထံၣ်လၢအဝဲသ့ၣ်န့ၣ် မၤသကိးဒီးဒုၣ်ဒါ အခိၣ်အနၢ်သ့ၣ်တဖၣ်န့ၣ် တနီၤလီၤမး တမ့ၢ်ခဲလၢာ်ဘၣ်, မၤသကိးဒီးဒုၣ်ဒါအဃိန့ၣ်န့ၣ် တၢ်လဲၤကျဲပမ့ၢ်လဲၤအီၤဒ်အံၤန့ၣ် ကယဲၢ်အံၤဒီး တၢ်သံမ့ၢ်ဘၣ်သံသၢပျၢၤန့ၣ် ကသံလၢအခီပညီတအိၣ်ဘၣ်, ဘၣ်ဒိဘၣ်ထံးလၢအခီပညီတအိၣ်ဘၣ်, ဟ့ၣ်လီၤသးလၢအခီပညီတအိၣ်ဘၣ်, လၢမတၤဂီၢ်ဒီးမၤဒုၣ်ဒါအတၢ်မၤလိၤလိၤဒီးတမ့ၢ်, မၤပှၤကညီတၢ်မၤဒီးတမ့ၢ်ဘၣ်ဒီး ဘၣ်အ့ၣ်လိာ်သးကဒဲဒဲဖဲတၢ်ပၢၢ်စၢၤန့ၣ် အခီပညီတအိၣ်ဘၣ်အဃိန့ၣ်န့ၣ် KTLA ပၢၢ်ဒီး KTLA အနီၢ်တယၢ်ဒၣ်ဝဲန့ၣ် လၢလီၤဘၢဝဲလၢအပူၤကွံာ်လၢဖးယံာ်ဖးစၢၤလၢ နၤဒီးယၤပတသ့ၣ်ညါချုးဘၣ်ခါန့ၣ် ခိၣ်နၢ်လၢအသ့ၣ်ညါတၢ်သ့ၣ်တဖၣ်န့ၣ် ထုးဖျါထီၣ်က့ၤဝဲလံ. အဲၣ်ဒိးတဲပျးပျးဒ့မုၢ်သုးက့လွံၢ်ကန့ၣ်တစဲးဖိ, ပတတၢၤကွံာ်နီၢ်တယၢ်နီတဘ့ၣ်ဘၣ်, ဘၣ်ဃးဒီး KNU နီၢ်တယၢ်, KNLA နီၢ်တယၢ်, KNDO အတၢ်ပနီၣ်, ပပာ်လုၢ်ပာ်ပှ့ၤကိးခါဒဲးလီၤ. ပလိၣ်ဒၣ်လၢကဂဲၤဆၢထၢၣ်မၤတၢ်လၢအပှၤကလုာ်အဂီၢ်တီတီလိၤလိၤတဘီလီၤ. မ့ၢ်ဂဲၤဆၢထၢၣ်မၤကညီဖိအတၢ်မၤ, မၤဝဲလၢပှၤဒီတကလုာ်ညါအဂီၢ်န့ၣ် မ့ၢ်တမၤသကိးဒီးဒုၣ်ဒါဘၣ်န့ၣ် ပပာ်လုၢ်ပာ်ပှ့ၤပယူးယီၣ်ပာ်ကဲကိးဂၤဒဲးလီၤ. နမၤမ့ၢ်ကၠီဒီး နမၤနဘၣ်အိၣ်လၢကဆါယကူၣ်သ့ကူၣ်သ့ဒီး နဘၣ်ပျံၤဒီး နမၤခဲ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 န့ၣ် ယတအဲၣ်ဒိးကိးဃါနၤဘၣ်. ယမါမ့ၢ်ဘၣ်အိၣ်လၢတၢ်ဆါဟံၣ်ဒီး ယဘၣ်ပျံၤဒီး ယမါကခီန့ၣ် အရ့တဒိၣ်ဘၣ်. လၢနကဲဒီးပှၤကညီန့ၣ် တၢ်ဒိသူၣ်ဒိသးဒီးတၢ်နၢ်ပၢၢ်လိာ်သးန့ၣ် ကဘၣ်အိၣ်ကန့ၣ်မး. အန့ၣ် ပကွၢ်ဒီးလီၤဂာ်မးလၢပှၤကညီမးလဲၣ်. ယမါ မ့ၢ်ဘၣ်အိၣ်လၢတၢ်ဆါဟံၣ် ဒီးယမ့ၢ်ဘၣ်ပျံၤအီၤ, နဘၣ်သ့ၣ်ညါလၢယကဲပှၤလၢအဂ့ၤတဂၤ, ယနီၢ်ကဟုကယာ်ယမါ အံးထွဲကွၢ်ထွဲယမါ အိၣ်တဆူၣ်အိၣ်တချ့ဘၣ်ဒီး ယဘၣ်နၢ်ပၢၢ်အီၤ ဘၣ်ဘၣ်ဝဲန့ၣ်. လၢတၢ်န့ၣ်အဃိ တၢ်တခါတမံၤဂ့ၤတမံၤဂ့ၤလၢယမၤန့ၣ် တမ့ၢ်လၢဒ်သိးဒီး ပှၤမ့ၢ်မၢယဆိၣ်ဒီးယကဘၣ်ဆိၣ်, ပှၤမ့ၢ်မၢယယီၢ်တံၢ်ဒီးယကဘၣ်ယီၢ်တံၢ်, ပှၤမ့ၢ်မၢယတဲဒီးယကဘၣ်တဲ တမ့ၢ်ဘၣ်. ယကွၢ်ထံကွၢ်ဆးဒီး ယပဲာ်ထံနီၤဖးအီၤလီၤတံၢ်လီၤဆဲး, မ့ၢ်ဝံၤမး တၢ်လၢယမၤအီၤန့ၣ် ကြၢးယမၤအဃိဒီးယမၤလီၤ. တၢ်သံကွၢ်သံဒိးမ့ၢ်ဟဲပၢၢ်ထီၣ်က့ၤလၢလီၢ်ခံ, တၢ်ကဒိးကဒ့ၣ် တၢ်ပဲာ်အၢပဲာ်သီမ့ၢ်ဟဲပၢၢ်ထီၣ်က့ၤလၢလီၢ်ခံ, တုၤဒၣ်လဲာ်လၢယအိၣ်မ့ၢ်တသ့ဆီမ့ၢ်တဘၣ်ဘၣ်န့ၣ် ဒ်သိးဒီး ယဟ့ၣ်ထီၣ်က့ၤတၢ်စံးဆၢကဘၣ်အဂီၢ်, တၢ်လၢယအဲၣ်ဒိးတဲပျးနၤန့ၣ်ဒ်န့ၣ် ခီမ့ၢ်စံးတၢ်န့ၣ် ခီဖျိလၢ အပူၤကွံာ်ယမၤဘၣ်တၢ်ဒ်န့ၣ် အပူၤကွံာ်ယဆိၣ်ဘၣ်တၢ်ဒ်န့ၣ်အဃိန့ၣ် တၢ်ဆိၣ်သ့ၣ်တဖၣ်န့ၣ် ဟဲက့ၤအီၣ်ကဒါက့ၤအဃိန့ၣ် ယဘၣ်တူၢ်လီၤ. နဟူဧါ နဲဆါခ့န့ၣ် ကဘၣ်တူၢ်လီၤ နဟူဧါ, နဖိလိၤလိၤနီၤ. ကဲ ယွၤဆိၣ်ဂ့ၤကမျၢၢ်ထံဖိကီၢ်ဖိကိးဒံကိးနီၢ်ဂၤဒဲး, တမ့ၢ်လၢယသူၣ်ဟ့သးဟ့ KTLA ခဲလၢာ်ဘၣ်, ဒီးတမ့ၢ်လၢယတဲလၢ KTLA န့ၣ် တဂ့ၤခဲလၢာ်ဘၣ်န့ၣ် တမ့ၢ်ဘၣ်. ယတဲဒၣ်ထဲဒၣ် KTLA လၢဘၣ်ဃးလၢ ကရၢထီၣ်ဆံးအပှၤသ့ၣ်တဖၣ်, ဒီးပှၤလၢအတီခိၣ်ရိၣ်မဲဒ်သိးကၠီၤနၢၤဒါန့ၣ် တီခိၣ်ရိၣ်မဲဒၣ်တဘၣ်လၢၤဘၣ်အဃိတၢ်န့ၣ် ဖိလံၤသ့ၣ်တဖၣ်န့ၣ် အ့ၣ်လိာ်ဆိးက့လိာ်သး တၢ်ဟးမုၢ်ဟးဂီၤလၢ ပှၤသ့ၣ်တဖၣ်ဝံၤအဃိစှၤဒံးစှၤ နတဲလၢ ကၠီၤနၢၤဒါတီခိၣ်ရိၣ်မဲတဘၣ်ဘၣ်န့ၣ် အဝဲန့ၣ်နပာ်ဖျါထီၣ်န့ၢ်ပှၤ တၢ်အုၣ်ကီၤတခါခါမး. ယဲယထံၣ်လၢကၠီၤနၢၤဒါတီခိၣ်ရိၣ်မဲန့ၣ်ဘၣ်လီၤမး, သုးခိၣ်ကျၢၢ်နၢၤဒါတီခိၣ်ရိၣ်မဲန့ၣ်ဘၣ်လီၤမး, ပာ်လုၢ်ပာ်ပှ့ၤအထံဖိကီၢ်ဖိ, ဟးဃုထၢဖှိၣ်ဝးဖှိၣ်က့ၤဝဲဒၣ် ဟးအိၣ်သကိးဝဲလၢထံဂၤကီၢ်ဂၤ တဂၤလၢအလီၢ်ဒီးအသနၢၣ်ဒၣ်ဝဲန့ၣ် ဟ့ၣ်ဝဲတၢ်ခွဲးတၢ်ယာ်လၢဖံးသကိးမၤသကိး, နဲနမၤမနုၤသ့လဲၣ်, နမၤတၢ်ဝဲန့ၣ်မ့ၢ်သ့တကဲးဒီး နကဲတၢ်ဝဲန့ၣ်အခိၣ်တကဲးဖိ, နဲနမၤမ့ၢ်သ့လၢ ဟ့ၣ်ဂံၢ်ဟ့ၣ်ဘါဒီးလၢကလံၤကျါလၢတၢ်စံးတၢ်ကတိၤဒီး နဲနဟ့ၣ်ဂံၢ်ဟ့ၣ်ဘါဒီးလၢကလံၤကျါ, နဲနမၤမ့ၢ်ဘၣ်လၢတၢ်သူၣ်ဝံၣ်သးဆၢ ဟ့ၣ်ဂံၢ်ဟ့ၣ်ဘါ သိၣ်ဒူဖိသ့ၣ်တဖၣ်ဒီး အဝဲန့ၣ် ပှၤတီခိၣ်ရိၣ်မဲသ့ၣ်တဖၣ်ဒီး ကွဲးတၢ်သူၣ်ဝံၣ်သးဆၢ ဟ့ၣ်ဂံၢ်ဟ့ၣ်ဘါ ဟ့ၣ်ဒီးဝဲဒၣ်မူဒါဂၤစဲးဂၤစဲးဂၤစဲး တဂၤလၢအလီၢ်ဒီးအသနၢၣ်ဒၣ်ဝဲန့ၣ် ဟ့ၣ်ဝဲထၢဖှိၣ်ဝၣ်ဖှိၣ်က့ၤဝဲ ဟးအိၣ်ကိးဝဲ ကတိၤလီၤတၢ်လၢကလံၤကျါ, ပဝဲပထံၣ်လၢဘၣ်လီၤမး, လၢပကထံၣ်လၢ တစိၤစိၤလဲၤလီၤလၢဒုၣ်ဒါကျါလံ, ထံၣ်ဘၣ်သုးခိၣ်နၢၤဒါဂၤလၢမ့ၢ်အီၣ်လၢကပၤန့ၣ်လံ, အီၣ်သကိးအီၣ်သကိးဒီးဒုၣ်ဒါလၢအဝဲန့ၣ် စပွဲဖးထီတဘ့ၣ်အဝဲ ပတထံၣ်မးဒ်န့ၣ်နီတဘျီ, နပျးန့ၢ်ပှၤတၢ်အုၣ်ကီၤတစဲးမး လၢသုးခိၣ်နၢၤဒါန့ၣ် လဲၤထံၣ်လိာ်သးဒီးဒုၣ်ဒါမၤမၤလီၤ, ဒိတွဲဂီၤဒီးဒုၣ်ဒါမၤမၤလီၤ, ဒီးမ့ၢ်အီၣ်လၢမၤမၤလီၤ. ပတထံၣ်ဘၣ်အဃိန့ၣ်န့ၣ် အဝဲန့ၣ် ပအိၣ်ဃူအီၤ, ပအိၣ်ဃူအီၤတမ့ၢ်ဘၣ်, ပထံၣ်လၢအဝဲအတၢ်လဲၤကျဲတကမၣ်ဘၣ်အဃိန့ၣ်ဒီး ပဟ့ၣ်ဂံၢ်ဟ့ၣ်ဘါအီၤ. ပဝဲပှၤဟီၣ်ခိၣ်ဖိန့ၣ် ပကတိၤလီၤသးလၢအကၢသ့ၣ်တဖၣ်အံၤန့ၣ် ပမၤတသ့နီတမံၤဘၣ်. သ့ထဲတမံၤန့ၣ် ပကဘၣ်သ့ၣ်နီၣ်ထီၣ်အဝဲသ့ၣ်လၢတၢ်ထုကဖၣ်လီၤ. ဒီးသ့ၣ်နီၣ်စ့ၢ်ကီးတံၤတဂၤဝံၤလၢတၢ်ထုကဖၣ်, ဒ်သိးဒီးအဝဲကမ့ၢ်ပှၤတဂၤလၢဒၣ်နီၤ ပဲာ်ထံနီၤဖးက့ၤတၢ်ဂ့ၢ်ဒီးတၢ်အၢ, ဒီးအဝဲကက့ၤကွၢ်က့ၤအ YouTube တၢ်ကတိၤသ့ၣ်တဖၣ်လၢကတိၤဆါဘၣ်. ပဒိၣ်ပပှၢ်မ့ၢ်ဂ့ၤ, ခိၣ်နၢ်မ့ၢ်ဂ့ၤ, KNU ခိၣ်နၢ်မ့ၢ်ဂ့ၤ, သုးက့လွံၢ်ခိၣ်နၢ်မ့ၢ်ဂ့ၤ, ဒီးအပှၤဖိသ့ၣ်တဖၣ်လၢယီၢ်ဝဲဒၣ်ကညီဒီကလုာ်အနီၢ်သယၢ်မ့ၢ်ဂ့ၤ, ဒီးအဝဲသ့ၣ်ကပဲာ်ထံနီၤဖးဒီး ကဒိသူၣ်ဒိသးက့ၤဒီး ကခွဲးဆါက့ၤဝဲ နီၢ်ဒ့မုၣ်ကီၢ်ရ့ၣ်ဘျ့းဒဝဲၢ်အတၢ်မၤဒီး အဝဲသ့ၣ်အတၢ်မၤသ့ၣ်တဖၣ်န့ၣ် လီၤဆီလိာ်သးဒ်လဲၣ်န့ၣ်နီၤ. အန့ၣ်မ့ၢ်တၢ်ဒုးသ့ၣ်ညါဘၣ်. ကမျၢၢ်ဒီးမ့ၢ်စ့ၢ်ကီး ပကသ့ၣ်နီၣ်အီၤလၢတၢ်ထုကဖၣ်ဒ်သိးကမ့ၢ်ပှၤတဂၤလၢ မၤတၢ်မ့ၢ်တၢ်တီ, လဲၤလၢတၢ်မ့ၢ်တၢ်တီ, လဲၤတၢ်လၢတၢ်ဘၣ်ယိၣ်အသးကသ့သိးန့ၣ် သ့ၣ်နီၣ်အဝဲသ့ၣ်လၢတၢ်ထုကဖၣ်, ဒီးသ့ၣ်နီၣ်စ့ၢ်ကီးနီၢ်ဒ့မုၣ်ကီၢ်ရ့ၣ်ဘျ့းဒဝဲၢ်လၢတၢ်ထုကဖၣ်. တၢ်ဂ့ၢ်တၢ်ကျိၤကိးခါဒဲးအံၤန့ၣ် ယအဲၣ်ဒိးဟဲတဲရှင်းတၢ်က့ၤလၢလီၢ်ခံတစဲးဖိဒ်အံၤလီၤ. တဲဝဲဒၣ်လၢပ KTLA န့ၣ် ယီၢ်လီၤဝဲဒၣ် ကညီဒီကလုာ်အနီၢ်တယၢ်, ကဲ, မ့မ့ၢ်န့ၣ် ပာ်ဖျါန့ၢ်ပှၤ လၢအဝဲန့ၣ် KTLA အသုးရ့ၣ်မတၤတရ့ၣ် မတၤတီခိၣ်ရိၣ်မဲလဲၣ်, အသုးဒ့မတၤတဒ့ မတၤတီခိၣ်ရိၣ်မဲလဲၣ်, ပှၤလၢအယီၢ်လီၤက့ၤဝဲဒၣ်ကညီဒီကလုာ်အနီၢ်တယၢ်တဂၤန့ၣ်န့ၣ် အမံၤဒ်လဲၣ်, ကၠီၤသူမတၤလဲၣ်, ကၠီၤဝါမတၤလဲၣ်, ပကမၢခိၣ်နၢ်သိးက့ၤ, ခိၣ်နၢ်သိးက့ၤသီက့ၤ. မ့မ့ၢ်ဒ်ဒီးတၢ်ဒုးအ့ၣ်လိာ်ကျါလိာ်သး နဒါလီၤနီၢ်တယၢ်တဘ့ၣ်ဒီး ပှၤတဂၤကဟဲကယီၢ်ပာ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 ်, ပှၤကညီနာ်က့လၢယီၢ်ကညီနီၢ်တယၢ်လီၤန့ၣ် အိၣ်ဒီဒူၣ်လီၤ. တသီၣ်တပှ့ၤတတဲတၢ်နီတမံၤနီတမံၤဘၣ်, ကၠီၤသူပတသ့ၣ်ညါ ကၠီၤဝါပတသ့ၣ်ညါ, နကဟဲက့ၤတဲတၢ်က့ၤလၢ KTLA မၤလီၤခီဒီး အဝဲန့ၣ်ဒီး အဝဲတမ့ၢ်တၢ်မၤအကျဲဘၣ်ဒီး ပှၤတူၢ်လိာ်တန့ၢ်စ့ၢ်ကီးဘၣ်ဒီး တမ့ၢ်တၢ်ဂ့ၢ်ဝဲန့ၣ်, အဝဲန့ၣ် ခီပညီ မ့ၢ်တၢ်တခါလၢနဆဲးဒိၣ်ဆဲးခွဲးနဒုးဃု ဒုးအိၣ်ဒီးတၢ်အ့ၣ်လိာ်လီၤမး, ယအဲၣ်ဒိးတဲကန့ၣ်, တၢ်အိၣ်သးန့ၣ်ကန့ၣ် အဒိန့ၣ် နမ့ၢ်အဲၣ်ဒိးလၢပာ်ဖျါထီၣ်လိၤလိၤခီဒီး ဒ်သိးပှၤခဲခဲအံၤ ပထံၣ်ဘၣ်လၢ နနီၢ်ကစၢ်ဒၣ်န့ၣ် နယီၢ်တံၢ်လီၤလိၤလိၤဒီး ပတဲလၢနၤလီၤ, နီၢ်သူဝဲန့ၣ် နီၢ်ဝါဝဲန့ၣ်မၤလီၤန့ၣ်, ဒ်သိးမ့မ့ၢ်လၢပှၤခီဒီးပာ်ဖျါန့ၢ်ပှၤ ကၠီၤသူဝဲန့ၣ်မၤ ကၠီၤဝါဝဲန့ၣ်မၤ, အဝဲပှၤတဂၤနဒါထံၣ်လၢ ယီၢ်နီၢ်တယၢ်တဘ့ၣ်လၢ phone ပူၤဒီး ကၠီၤသူမတၤ ကၠီၤဝါမတၤ ပတသ့ၣ်ညါဘၣ်ဒီး ဟဲတဲလၢ KTLA ခီဒီး တၢ်ခါန့ၣ်ဒီး ပှၤကိးဂၤဒဲးမၤဝဲသ့လီၤမး, ယအဲၣ်ဒိးတဲနၢ်ပၢၢ်က့ၤကမျၢၢ် ပှၤဒိကနၣ်တၢ်ဖိဖဲန့ၣ်တစဲးဖိ ဝံၤဒီးတဲဝဲဒၣ်အဂၤတခါခီန့ၣ်လၢ ကၠီၤနၢၤဒါ သုးခိၣ်နၢၤဒါန့ၣ် ထိလိာ်သးဒီးပှၤလၢသရိာ်ပူၤ, ဒီးတၢ်တခါဝဲန့ၣ်ခီဒုန့ၣ်ဒီး ယအဲၣ်ဒိးတဲအီၤဒ်အံၤ ယတအိၣ်ဃူပှၤနီတကပၤဘၣ်. ဘၣ်မနုၤတၢ်အိၣ်သးခီန့ၣ် ယသ့ၣ်ညါဘၣ်တနီၤခီန့ၣ်ကအံၤ, တၢ်တမံၤလၢ်လၢ်လၢ မ့ၢ်တလၢကွံာ်အခၢးဒီးပတူၢ်လိာ်အီၤ မ့ၢ်တသ့မ့ၢ်တန့ၢ်ဘၣ်ခီဒီး လၢတၢ်သူၣ်အ့န့သးအ့န့ပူၤဒီးတၢ်သူၣ်ဒိၣ်ထီၣ်သးဒိၣ်ထီၣ်ပူၤ ပူၤတၢ်သူၣ်ဒိၣ်သးထီၣ်ပူၤခီဒီး တၢ်သူၣ်ထီၣ်သးထီၣ်ပူၤခီဒီး ပအ့ၣ်လိာ်ဝါလိာ် ပထိလိာ်ဘၣ်လိာ်ကြီသးသ့သ့သ့ ဘၣ်မနုၤဃိလဲၣ်န့ၣ် သုးခိၣ်နၢၤဒါ အဝဲဒၣ်ကဲဝဲဒၣ်သုးခိၣ်ကျၢၢ်တဂၤဒီး မၤအမူအဒါ နခးပယီၤတသ့ နခးပယီၤဒီးပှၤထုးထီၣ်ကွံာ်နၤလၢမူဒါပူၤ, ထုးထီၣ်ဝံၤဒီးဒုးအိၣ်ထီၣ်က့ၤ သးတလၢာ်ပှၤကလုာ်ဘၣ်ဒီး ဟဲက့ၤဒုးအိၣ်ထီၣ်က့ၤ KTLA လဲၤဘၣ်ဂ့ၤကလီၤက့ၤသးဒီး NCA ပှၤလၢမၤသကိးဒီးဒုၣ်ဒါသ့ၣ်တဖၣ်န့ၣ် ခး NCA ဒီး နခိၣ်နနၢ် နပဒိၣ်ပပှၢ်ဒူၣ်န့ၣ် တလိၣ် နတလိၣ် နကတၢၢ်ဒီး ခးဒုၣ်ဒါဒီးတသ့ ခး ပှၤမၤသကိးဒီးဒုၣ်ဒါတသ့ ဘၣ်လဲၤခးဒံးမတၤဂၤလဲၣ်. ဘၣ်ခးဒီးကျိဆူၣ်တၢ်ဖးဖီန့ၣ် ဘၣ်ခးတၢ်အၢၣ်န့ၣ် အန့ၣ်တခါ, ဒီးတဲဝဲတခါလၢယတဲဆါဖုဘီ, ဖုဘီန့ၣ် ယတတဲဆါဘၣ်, ပတတဲဆါဖုဘီဘၣ်, ဖုဘီန့ၣ် ပပာ်ဂံၢ်ပာ်ဘါပအဲၣ်အီၤလီၤ. နာ်က့ခီဖျိလၢအဝဲတဲတမံၤဒီးမၤဝဲတမံၤအဃိန့ၣ်န့ၣ် ပထံၣ်လၢတၢ်အိၣ်သးတခါအံၤန့ၣ် ပှၤလၢဘၣ်တူၢ်ဘၣ်ဘၣ်ခီၣ်ဘၣ်တၢ်န့ၣ် မတၤလဲၣ် မ့ၢ်ဒၣ်အပှၤကလုာ် မ့ၢ်ဒၣ်ပပှၤကလုာ်လီၤ. သံယဒီးသံလၢအခီပညီတအိၣ်ဘၣ်, ဘၣ်ဒိအဘၣ်ဒိလၢအခီပညီတအိၣ်ဘၣ်. လဲၤလီၤဒုးအိၣ်ဒီးတဝဲၢ်တၢ်မၤဒီးလၢသုးက့လွံၢ်တဒူၣ်န့ၣ်န့ၣ် သံကွၢ်ယၤဖုဘီထံၣ်ယဲ, ပကဲကမျၢၢ်ပကသံကွၢ်ဖုဘီထံၣ်ယဲ, ဖုဘီနကမၢမၤမနုၤလဲၣ် ဒဝဲၢ်တၢ်မၢဒီတဒူၣ်န့ၣ်, နကမၢအခးလိာ်သးဒီးမတၤတဖုလဲၣ်, ခး KTLA န့ၣ် KTLA ဒီးပှၤကညီဒီး ခးဒုၣ်ဒါဒီး ခးပယီၤဒီး အခီပညီဒ်လဲၣ်, နကလဲၤလၢ federal အံၤန့ၣ် နကလဲၤအီၤဒ်လဲၣ်, ဒါလီၤပျးပှၤကျဲ ရၤလီၤပျးပှၤ, ပကလဲၤအီၤဒ်အံၤ, ဆၢကတီၢ်ဖဲန့ၣ်ဖဲအံၤန့ၣ် ပအိၣ်ဖှိၣ်ဒုးပီၣ်တဲသကိးလိာ်သးဒီးခိၣ်နၢ်ဝံၤလံ, မ့ၢ်အီၤလဲၤပာ် အီၣ်ဆီစူၣ်ကံပာ်, ပဝဲဒၣ်ပ KNU ခိၣ်နၢ်ပာ် ပကီၢ် အဝဲန့ၣ် အဝဲန့ၣ်ကညီတၢ်ထူၣ်ဖျဲးသုးမုၢ်ဒိၣ်ခိၣ်နၢ်သရိာ်မဲခိၣ်ကျၢၢ်သ့ၣ်တဖၣ်န့ၣ်ပာ်, ထံဂၤကီၢ်ဂၤအခိၣ်အနၢ်သ့ၣ်တဖၣ်နာ်က့ပာ် လၢမုၢ်နံၤမုၢ်သီဝဲန့ၣ် လါဝဲန့ၣ် လါဝဲအံၤ နံၣ်ဝဲန့ၣ်ဝဲအံၤန့ၣ် ပကန့ၢ်ဘၣ် federal ကညီအတၢ်ခွဲးတၢ်ယာ် ကညီအတၢ်သဘျ့လီၤ. ကညီအကီၢ်မ့ၢ်တန့ၢ်ဘၣ်နာ်က့န့ၣ် န့ၢ်ထဲလၢကညီအကီၢ်စဲၣ် ကညီပၢဘၣ်ဒၣ်ဝဲန့ၣ်န့ၣ် ဘၣ်နီတမံၤဘၣ်. မ့ၢ်န့ၢ်ဒီးကယဲၢ်ထဲထဲန့ၣ်မးန့ၣ်န့ၣ် ပသးတမံဘၣ်နာ်က့န့ၣ် ပတူၢ်ဘၣ်မၢဒံး အနီၢ်ကီၢ်ဃီဒ်န့ၣ် ပလီၤကီဘၣ်ဝဲဒၣ်လၢ ကညီအကီၢ်လီၤ. တၢ်ဝဲအံၤန့ၣ် ကညီအကီၢ် လၢတမ့ၢ်ကညီကီၢ်စဲၣ်ဘၣ်န့ၣ် အဒိန့ၣ် ပလဲၤလၢ federal မ့ၢ်န့ၢ်သၢပျၢၤပျၢၤန့ၣ်န့ၣ် ကီၢ်ပယီၤအပူၤန့ၣ် ပှၤအိၣ်ဝဲဒီဒူၣ်, အဝဲန့ၣ်ကလုာ်ဒူၣ်အိၣ်ဒီဒူၣ်, ယဆိကမိၣ်န့ၣ် ကီၢ်ဝဲန့ၣ်ကဘၣ်ကဲထီၣ်သးဒ်သိးဒီးကီၢ်အမဲရကၤသးအံၤ, အဝဲန့ၣ်ကီၢ်အိၣ်ဝဲဒၣ် state အိၣ်ဝဲဒၣ်အဘ့ၣ် 50 ဝဲန့ၣ် ဟဲက့ၤပာ်ဖှိၣ်ထီၣ်က့ၤသးဒီး ကိးက့ၤဝဲဒၣ်လၢ United States of America ကီၢ်ပယီၤနာ်က့န့ၣ် ပလဲၤလၢ federal မ့ၢ်န့ၢ်န့ၣ် ယဆိကမိၣ်န့ၣ်ကကဲထီၣ်သးဒ်န့ၣ်န့ၣ်, အဝဲကချ့ၣ်ဟဲက့ၤပာ်ဖှိၣ်ထီၣ်သး, ကညီဟဲက့ၤပာ်ဖှိၣ်ထီၣ်သး, အဝဲန့ၣ်ကရ့ၣ်နံၣ်ဟဲက့ၤပာ်ဖှိၣ်ထီၣ်သး, TNLA ဟဲက့ၤပာ်ဖှိၣ်ထီၣ်သး, ရှမ်းဟဲက့ၤပာ်ဖှိၣ်ထီၣ်က့ၤသး, ကိုးကန့် မတၤလဲၣ် အဝဲန့ၣ် ချင်းသ့ၣ်ဟဲက့ၤပာ်ဖှိၣ်ထီၣ်သး, ကကိးက့ၤဝဲဒ်လဲၣ်န့ၣ် ကကိးက့ၤဝဲဒၣ်လၢ United States of Burma, United States of Burma ကီၢ်ပယီၤလီၤ. နမ့ၢ်န့ၢ်တၢ်ခွဲးတၢ်ယာ်ဒ်လဲၣ်န့ၣ် နကီၢ်တအိၣ်ဘၣ်, အိၣ်ဒၣ်ကီၢ်ပယီၤလီၤ. နကပၢဘၣ်ဒီးနကီၢ်စဲၣ်အပူၤန့ၣ် နကီၢ်စဲၣ်န့ၣ်, လၢတၢ်န့ၣ်အဃိဒီး မုၢ်နံၤမုၢ်သီဝဲန့ၣ် ပကန့ၢ်ဘၣ်လီၤန့ၣ် ဒါလီၤပျးပှၤမး, ကတိၤလီၤပျးပှၤမး, အန့ၣ်ပကအၢၣ်လီၤတူၢ်လိာ်ဒီးပတသီၣ်လၢၤဘၣ်, ပတတဲအါတၢ်ဘၣ်, ပတတဲဆါပှၤနီတဂၤဘၣ်, ပတဘၣ်သးတဲဆါပှၤနီတဂၤဘၣ်. လၢတၢ်န့ၣ်အဃိဒီးလၢကတီၢ်ညါအံၤဃီန့ၣ်, လၢခံကတၢၢ်ဃီန့ၣ် ဒ့မုၢ်သုးက့လွံၢ်မၤလီၤထွဲယၤလၢ မ့ၢ်ဝဲယမၤလိနၢ် မ့ၢ်ဝဲယမၤလိနၢ်ခီန့ၣ်ဒီး ယၤန့ၣ် ယပာ်လီၤသးလၢယနၢ်လိၤလံ, ယၤန့ၣ် ယအဲၣ်တၢ်သိၣ်တၢ်သီမး, ပှၤတဂၤလၢ်လၢ်မ့ၢ်ဟဲသိၣ်ယၤ မ့ၢ်ဟဲတဲယၤန့ၣ် နတၢ်အံၤတဘၣ်ဘၣ်, နဘၣ်မၤဒ်န့ၣ် နဘၣ်မၤဒ်အံၤန့ၣ် ယအၢၣ်လီၤတူၢ်လိာ်, ယဒိးတၢ်သိၣ်တၢ်သီမး, ဒီးဒ့မုၢ်သုးက့လွံၢ်ဟဲသိၣ်က့ၤယၤလၢယဘၣ်အမၤလိထီၣ်က့ၤယနၢ်အဃိန့ၣ်န့ၣ်, ယအဲၣ်ဒိးသံကွၢ်ကဒါက့ၤခီန့ၣ် လၢယဘၣ်မၤလိဒ်လဲၣ်, ယဘၣ်မၤလိထီၣ်က့ၤယနၢ်န့ၣ်ခီန့ၣ် ယဘၣ်မၤလိဒ်လဲၣ် ယဘၣ်လဲၤဖီၣ်ဟုလိာ်သးဒီးမ့ၢ်အီၤလၢ်, ယဘၣ်လဲၤဖီၣ်ဟုလိာ်သးဒီးပယီၤ, ယဘၣ်ဆှၢခူသူၣ်ပယီၤခီ, ယဘၣ်မၤသကိးဒီးပယီၤခီ, ဒ်လဲၣ် ယဘၣ်မၤလိထီၣ်က့ၤယနၢ်ဒ်လဲၣ်. တၢ်လၢယနၢ်ပၢၢ်ခီန့ၣ် ခဲခဲအံၤန့ၣ် ခီဖျိလၢပထံၣ်လၢ KNU အံၤန့ၣ် လီၤပှီၢ်လံ အဝဲသ့ၣ်န့ၣ် ဝးတန့ၢ်လၢၤဘၣ်, အိၣ်ဒၣ်လၢကဟ့ၣ်ဝဲအရှုဒီးက့ၤမၤသကိးတၢ်ဒီးဒုၣ်ဒါတခါလီၤ. ခီဖျိလၢပဝဲခီန့ၣ် ပတူၢ်လိာ်တန့ၢ်ဘၣ်, ပတဘၣ်သးလၢပပှၤကလုာ်အံၤ အမျိုးပြုတ်ဘၣ်. လၢပယီၤအခိၣ်အနၢ်သ့ၣ်တဖၣ်တဲဝဲဒၣ်လၢ သုမ့ၢ်ဘၣ်သးထံၣ်ပှၤကညီန့ၣ် လဲၤကွၢ်ကီက့ၤလၢ museum လၢတၢ်ကွၢ်ကီအလီၢ်န့ၣ်, လၢပြတိုက်န့ၣ်, ပတဘၣ်သးလၢတၢ် ပယီၤအခိၣ်အနၢ်သ့ၣ်တဖၣ်အံၤ အတၢ်စံးတၢ်ကတိၤသ့ၣ်တဖၣ်အံၤ လၢထီၣ်ပှဲၤထီၣ်ဘၣ်အဃိဒီး ပဂဲၤဆၢထၢၣ်ဂဲၤလိာ်က့ၤဒ်သိးဒီးပှၤကညီတကလုာ်အံၤန့ၣ် ကအိၣ်က့ၤဒ်သိးဒီးပှၤ ကအိၣ်ဂၢၢ်အိၣ်ကျၢၤက့ၤဒ်သိးပှၤကညီတကလုာ်အသိးန့ၣ် ပဂဲၤဆၢထၢၣ်မၤတၢ်လီၤ. ပမၤတၢ်ဒီး ပမၤသကိးတၢ်ဒုၣ်ဒါဖဲလဲၣ်တကွဲးလဲၣ်, ပမၤန့ၢ်ဒုၣ်ဒါအတၢ်မၤဖဲလဲၣ်တကွဲးလဲၣ်. အိၣ်ဒၣ်လၢတၢ် ပမၤဒုၣ်ဒါဒီး နသုဂီၢ်နသုတူၢ်လိာ်တသ့ဘၣ်, KNU ခိၣ်နၢ်သ့ၣ်တဖၣ်န့ၣ် တူၢ်လိာ်တသ့ဘၣ်ဒီး လူၤမၤနီၣ်ပကျဲ, လူၤဆဲးလီၤမ့ၣ်ပိၢ် လၢတၢ်ဂ့ၢ်ဝဲန့ၣ်အဃိန့ၣ်န့ၣ် တမ့ၢ်လၢပအဲၣ်ဒိးဘံဘူဘၣ်ဘျးလိာ်သးဒီး KNU ခိၣ်နၢ်, နသုးက့လွံၢ်ခိၣ်နၢ်သ့ၣ်တဖၣ်န့ၣ် နီတစဲးဘၣ်. ခီဖျိလၢပထံၣ်တၢ်တဘၣ်အံၤ တခါအံၤတဘၣ်လၢၤဘၣ်အဃိဒီး ပဘၣ်ဂဲၤဆၢထၢၣ်ဒီးထီဒါလီၤ. လၢတၢ်န့ၣ်အဃိဒီး တၢ်လၢခံကတၢၢ်လၢယအဲၣ်ဒိးသံကွၢ်န့ၣ် ယကဘၣ်မၤလိယနၢ်ဒ်လဲၣ်. မ့မ့ၢ်ဒီးယဘၣ်လဲၤဖီၣ်ဟုလိာ်သးဒီးမ့ၢ်အီၤလၢ်ဒ်သိးဒီး န KNU ဖုကွဲၤထူဝ့သ့ၣ်, ဖုရွှေမောသ့ၣ်, ဖုအီၣ်မီၣ်အ့သ့ၣ်, ဖုကၠီၣ်နံၣ်သ့ၣ် အီၣ်သကိးအီသကိးဒီးပယီၤ, ဒီးဖုဘီလဲၤထံၣ်လိာ်သးဒီး ဒဝဲၢ်တၢ်မၤဒိးသီခါ လၢသုးက့လွံၢ်အီၣ်သကိးအီသကိးဒ်န့ၣ်ခီဒုးန့ၣ် မၤတဘၣ်ဘၣ်. မၤသကိးဒီးဒုၣ်ဒါ မၤလိနၢ်ဒ်န့ၣ်ခီဒုးမၤတဘၣ်. မၤဘၣ်တၢ်လၢဒၣ် ဆီၣ်ထွဲပှၤလၢအဂဲၤဆၢထၢၣ်လၢအပှၤကလုာ်ကီၢ်တီတီလိၤလိၤလၢအမၤကညီအတၢ်မၤ လၢအလဲၤဝဲဒၣ်ဒ်သိးဒီးကီၢ်ခိၣ်စီၤဘးအူကၠံအတၢ်ကတိၤသ့ၣ်တဖၣ်အသိးလီၤ. အဲၣ်ဒိးတဲပျးတၢ်ဂ့ၤ အဲၣ်ဒိးရှဲပျးတၢ်ဂ့ၤ ဒ့မုၢ်သုးက့လွံၢ်ကန့ၣ်တစဲးဖိ, တမ့ၢ်လၢပသူၣ်ထီၣ်သးဟ့လိာ်သးဘၣ်, ယဲယတသူၣ်ထီၣ်သးဟ့ပှၤနီတဂၤဂၤဘၣ်. လၢခံကတၢၢ်န့ၣ် ယွၤကဆိၣ်ဂ့ၤပှၤလၢကွၢ်တၢ်လၢကလံၤကျါ လၢအဲၣ်ဒိးတၢ်မ့ၢ်တၢ်တီ ကိးဂၤဒဲး မ့ၢ်ဒၣ်ယတၢ်ကတိၤ မ့ၢ်ဒၣ်ယတၢ်ဟဲတဲသကိးက့ၤဒီး ဒ့မုၢ်သုးက့လွံၢ်ဒ်သိးဒီးပှၤသုတနၢ်ပၢၢ်ကမၣ်ထံကမၣ်ပှၤတဂ့ၤန့ၣ် မ့ၢ်ဒၣ်ယဟဲတဲရှဲပျးတၢ်ဂ့ၤတဆံးတက့ၢ်န့ၣ်လီၤ. ယွၤဆိၣ်ဂ့ၤပှၤလၢကွၢ်တၢ်လၢကလံၤကျါကိးဂၤဒဲး တၢ်ဘျုး.